လၢ Karen News လၢကီၢ်အမဲရကၤန့ၣ်လီၤ. ဒီးတဟါညါအံၤန့ၣ်နီၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ ဘၣ်ဃးဝဲဒၣ်ဒီး domestic violence မ့ၢ်နီၤ. Domestic violence န့ၣ် ကဲဝဲဒၣ်တၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤမ့ၢ်နီၤ. ဒီးတၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤန့ၣ်နီၤ ကဲထီၣ်ထီဘိလီၤနီၤ, ကဲထီၣ်ထီဘိလီၤနီၤ. ဒီး ပမ့ၢ်ကွၢ်လၢပှၤကညီတၢ်ဆဲးတၢ်လၤန့ၣ်နီၤ ပှၤကညီအဝဲန့ၣ် ပှၤတဝၢပူၤမ့ၢ်နီၤ ယအဲၣ်ဒိးတဲ လၢပှၤကညီတဝၢပူၤန့ၣ်နီၤ တၢ်စုဆူၣ်ခီၣ်တကးန့ၣ် အိၣ်အါမးနီၤ. တၢ်စုဆူၣ်ခီၣ်တကးအိၣ်အါမး ဘၣ်ဆၣ်ဒီးပတတဲကြီအဂ့ၢ်ဘၣ်. ဘၣ်မနုၤဃိလဲၣ် ပပာ်ဝဲဒၣ်လၢ နီၢ်ဒီမါဝၤတၢ်ဂ့ၢ်လီၤနီၤ ပတလဲၤတဲဆိဘၣ်. ပညီနုၢ်န့ၣ် ပတဲ ပှၤဟံၣ်ဖိဃီဖိတၢ်ဂ့ၢ်တဲအါတဂ့ၤနီၤ တဘၣ်မၤဃုာ်တဂ့ၤနီၤ အဝဲန့ၣ် ပပာ်ဝဲဒၣ်ဒ်န့ၣ်နီၤ ပပာ်ဝဲဒၣ်လၢတၢ်လၢအတဘၣ်ဃးဒီးပှၤဘၣ်မ့ၢ်နီၤ. အဃိသတးန့ၣ်နီၤ domestic violence န့ၣ်နီၤ မ့ၢ်တၢ်လၢအလီၤပျံၤတခါမ့ၢ်နီၤ. ဘၣ်မနုၤဃိလဲၣ်နီၤ အဝဲန့ၣ် ဘၣ်မနုၤဃိလဲၣ်နီၤ ယဃုထံၣ်သ့ၣ်ညါဝဲဒၣ်လၢ တၢ်ကစီၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ကီၢ်အမဲရကၤပူၤန့ၣ်နီၤ တနံၤတနံၤန့ၣ်နီၤ ပှၤလၢအတူၢ်ဘၣ်ဝဲဒၣ်ဟံၣ်ပူၤဃီပူၤတၢ်စုဆူၣ်ခီၣ်တကးန့ၣ် အိၣ်ဝဲဒၣ်ကကွဲၢ် 10 ညါနီၤ. အဃိသတးန့ၣ်နီၤ တမ့ၢ်တၢ်လၢအစှၤဘၣ်မ့ၢ်နီၤ. ဒီးဒ်န့ၣ်အသိးနီၤ လၢ 2005 ဖဲန့ၣ်န့ၣ်နီၤ အဝဲန့ၣ် NOW လၢအမ့ၢ်ဝဲဒၣ်တၢ်ကရၢကရိလၢအဝဲန့ၣ် တဲန့ၢ်ခဲတၢ်ဘၣ်ဃးဝဲဒၣ်လၢပိာ်မုၣ်တၢ်ခွဲးတၢ်ယာ်ဒီး တၢ်စုဆူၣ်ခီၣ်တကးထီဒါပိာ်မုၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢ 2005 ဖဲန့ၣ်န့ၣ်နီၤ တၢ်မၤသံဝဲဒၣ်ပိာ်မုၣ်န့ၣ် လၢအဝဲန့ၣ်ဟံၣ်ပူၤဃီပူၤတၢ်စုဆူၣ်ခီၣ်တကးဒီးအတုၤဝဲဒၣ်လၢ တၢ်မၤသံဝဲဒၣ်အဝဲန့ၣ်ပိာ်မုၣ်န့ၣ်နီၤ အိၣ်ဝဲဒၣ် 1181 ဂၤနီၤ အဝဲန့ၣ်လၢ 2005 တနံၤအတီၢ်ပူၤလီၤ. အဃိသတးန့ၣ်နီၤ ဘၣ်နၢ်ပၢၢ်လၢတနံၤတနံၤန့ၣ်နီၤ ပှၤလၢအသံဝဲဒၣ်လၢဟံၣ်ပူၤဃီပူၤတၢ်စုဆူၣ်ခီၣ်တကးအဃိန့ၣ် အိၣ်ဝဲဒၣ်လၢအကထိနီၤ ဒီးတနံၤတနံၤန့ၣ်နီၤ ပိာ်မုၣ်မ့ၢ်ဂ့ၤ ဖိသၣ်မ့ၢ်ဂ့ၤနီၤ လၢအဘၣ်ကွၢ်ဆၢၣ်မဲာ်ဒီးအဝဲန့ၣ်ဟံၣ်ပူၤဃီပူၤတၢ်စုဆူၣ်ခီၣ်တကးန့ၣ်နီၤ အိၣ်ဝဲဒၣ်လၢအကကွဲၢ် 10 ညါနီၤ. ဒီးတမ့ၢ်ထဲပိာ်မုၣ်ဘၣ် ပိာ်ခွါလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီးဟံၣ်ပူၤဃီပူၤတၢ်စုဆူၣ်ခီၣ်တကးအိၣ်စ့ၢ်ကီးနီၤ. ဒီးတၢ်လၢတၢ်စုဆူၣ်ခီၣ်တကးန့ၣ်နီၤ ကဲမနုၤလဲၣ်နီၤ တၢ်စုဆူၣ်ခီၣ်တကးန့ၣ် ကဲမနုၤလဲၣ်နီၤ တၢ်လၢတၢ်စုဆူၣ်ခီၣ်တကးန့ၣ် အိၣ်ဝဲဒၣ်အကလုာ်ကလုာ်နီၤ. ဒီး ညီနုၢ်န့ၣ်နီၤ ညီနုၢ်န့ၣ် အဝဲန့ၣ် တၢ်စုဆူၣ်ခီၣ်တကးန့ၣ် ပထံၣ်လီၤလၢဒ်သိး ပှၤမ့ၢ်ထိနၤတီၢ်နၤသ့ၣ်မတၤသ့ၣ်အီၤဒ်န့ၣ် ပတဲလၢတၢ်စုဆူၣ်ခီၣ်တကး ဘၣ်ဆၣ်ဒီး တၢ်စုဆူၣ်ခီၣ်တကးန့ၣ် ပၣ်ဃုာ်ဝဲဒၣ်လၢတၢ်မၤပယွဲၢ်နၤသ့ၣ်သ့နီၤ တၢ်မၤပယွဲၢ် တၢ်မၤန့ၢ်ဆူၣ်နၤနီၤ ဘျီန့ၣ် တၢ်သူဝဲဒၣ်တၢ်ကတိၤလၢအဆူၣ်အကိၤလၢမၤဘၣ်ဒိနသးနီၤ မ့မ့ၢ်မၤပျံၤမၤဖုးနၤနီၤ သူဝဲဒၣ်ဒ်သိးတၢ်စုကဝဲၤနီၤ သူဝဲဒၣ်နီၣ်တီၢ်သ့ၣ်မ့ၢ်ဂ့ၤ မၤပျံၤနၤလၢဒီသ့ၣ်မ့ၢ်ဂ့ၤ ဒ်န့ၣ်တဖၣ်နီၤ တၢ်တဖၣ်န့ၣ်ခဲလၢာ်န့ၣ်နီၤ ကဲဝဲဒၣ် တၢ်စုဆူၣ်ခီၣ်တကးမ့ၢ်နီၤ. ဒီးပှၤလၢအကွၢ်ဆၢၣ်မဲာ်ဘၣ်တၢ်စုဆူၣ်ခီၣ်တကးအါကတၢၢ်န့ၣ်နီၤ ပှၤလၢအဝဲန့ၣ် ကဲဝဲဒၣ်ပိာ်မုၣ်တဖၣ် ဒီးပှၤလၢအဝဲန့ၣ်အမၤဒၣ်တၢ်စုဆူၣ်ခီၣ်တကးတဖၣ်န့ၣ်နီၤ ကဲဝဲဒၣ်အဝၤသ့ၣ် ကဲဝဲဒၣ်အတဲာ်တီသ့ၣ်နီၤ ကဲဒၣ်ဒ်သိးအဒီပုၢ်ဝဲၢ်ခွါအပၢ်သ့ၣ် ကန့ၣ်သ့ၣ်သ့မ့ၢ်နီၤ. ဒီးအါတက့ၢ်နီၤ ပိာ်မုၣ်ဒီးဖိသၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်စုဆူၣ်ခီၣ်တကးတဖၣ်နီၤ. ဒီးတၢ်လၢတၢ်စုဆူၣ်ခီၣ်တကးန့ၣ်နီၤ အဝဲမ့ၢ်တၢ်လၢအလဲၤတရံးသးမ့ၢ်နီၤ အလဲၤတရံးသးဒ်သိး တၢ်လၢပှၤတဂၤန့ၣ်နီၤ အမ့ၢ်စးထီၣ်သူဝဲဒၣ် တၢ်စုဆူၣ်ခီၣ်တကးလၢနဖီခိၣ်တဘျီဝံၤန့ၣ်နီၤ လၢခံန့ၣ်နီၤ အါတက့ၢ်လၢအကစဲးမၤဒၢၣ်နၤဒ်န့ၣ်နီၤ. အဃိသတးန့ၣ် တဘျီခီန့ၣ် ပထံၣ်ဝဲဒၣ်ဒ်သိး ပထံၣ်ဝဲဒၣ်ဒ်သိးပိာ်မုၣ်နီၤ ပထံၣ်ဒၣ်လၢအမဲာ်လုၢ်ထီၣ်ဧါနီၤ အမဲာ်သကိးညီၣ်ထီၣ်ဧါနီၤ ဘျီဒ်န့ၣ် ဒ်သိးအစုခီၣ်သ့ၣ်ကၢ်ကန့ၣ်သ့ၣ်နီၤ ပကွၢ်န့ၣ် ပသ့ၣ်ညါပှၤတဂၤအံၤဒ်ဒီး အဝၤမၤဒၢၣ်အီၤန့ၣ် ပသ့ၣ်ညါနီၤ ဘၣ်ဆၣ်ဒီး ပတတဲဘၣ်နီၤ ဘၣ်သ့ၣ်သ့ၣ် ဘၣ်သ့ၣ်သ့ၣ်ပတဲအီၤအဂ့ၤလၢအလီၢ်ခံနီၤ ဒီးဘၣ်သ့ၣ်သ့ၣ်အဝဲန့ၣ် ပတဲဒ်လဲၣ် ပပာ်လၢပသးပူၤလီၤ ပတတဲဖျါဘၣ်. ဘၣ်ဆၣ်ဒီးနီၤ ပှၤလၢအကွၢ်ဆၢၣ်မဲာ်ဝဲဒၣ်တၢ်စုဆူၣ်ခီၣ်တကးဒ်န့ၣ်တဖၣ်န့ၣ်နီၤ လၢ ပကဘၣ်မၤစၢၤအီၤမ့ၢ်နီၤ ပကဘၣ်မၤစၢၤအီၤ စံးတၢ်န့ၣ်နီၤ ပတၢ်ဆဲးတၢ်လၤန့ၣ်နီၤ ညီနုၢ်န့ၣ်နီၤ ပမ့ၢ်ထံၣ်ဒၣ်ဒ်သိးပှၤ ဟံၣ်ပူၤဃီပူၤတၢ်ကဲထီၣ်ဒ်န့ၣ်နီၤ ပတဲအီၤလီၤ ဝံသးစူၤနီၤ ဝံသးစူၤ ပာ်နသးမ့ၢ်ထီၣ် ပာ်နသးမ့ၢ်လဲၢ်နီၤ အဝဲန့ၣ် တဘၣ်ဟးဖးဒီးအီၤတဂ့ၤနီၤ ဒီးပမၢအဝံသးစူၤဒီးယုာ်လီၤနီၤ အဝဲန့ၣ် ပတဟံးမူဟံးဒါလၢကတဲဝဲဒၣ်ပှၤလၢအမၤကမၣ်တၢ်တဂၤန့ၣ် ဒီး ပတအဲၣ်ဒိး ပတဲဒ်လဲၣ် တဲအါဒၣ်လၢအဝဲသ့ၣ်ဘၢၣ်စၢၤဘၣ်နီၤ. ပတဲလီၤလၢပှၤလၢအတူၢ်ဘၣ်တၢ်တဂၤန့ၣ် ကဃ့ဘါထုကဖၣ်ကဝံသးစူၤ ဘၣ်ဆၣ်ဒီးတၢ်ဝဲန့ၣ် တကဲဘျုးဘၣ်နီၤ. တကဲဘျုးဘၣ်မနုၤဃိလဲၣ်န့ၣ်နီၤ ပှၤလၢအမၤတၢ်တဂၤန့ၣ်နီၤ တၢ်လၢနမၤကမၣ်တၢ်န့ၣ်နီၤ ပှၤမ့ၢ်တဟံးဂ့ၢ်ဝီနၤန့ၣ်နီၤ နစဲးမၤကမၣ်တၢ်ထီဘိလီၤမ့ၢ်ဧါ. အဃိသတးန့ၣ် မ့မ့ၢ်ဒၣ်လၢ ကီၢ် တကးဝဲအံၤန့ၣ်နီၤ ဘၣ်ဃးဝဲဒၣ်လၢ ကီၢ်ပူၤတၢ်စုဆူၣ်ခီၣ်တကးန့ၣ် တၢ်ပာ်ဝဲဒၣ်လၢ မ့ၢ်ဝဲဒၣ်တၢ်မူတၢ်ရၤဖးဒိၣ်တခါသ့နီၤ. အဃိသတးန့ၣ် နမၤဒၢမၤပယွဲၢ်နဖိနမါသ့ၣ်မတၤသ့ၣ်န့ၣ်နီၤ အဝဲန့ၣ် တၢ်မ့ၢ် report နၤလၢပလဲၤအီၤဒ်န့ၣ်နီၤ အဝဲန့ၣ်အဆိန့ၣ်နီၤ social worker သ့ၣ်မတၤသ့ၣ်နီၤ အဒိနီၤ ပှၤမ့ၢ် report ထီၣ်နၤန့ၣ်နီၤ ပၢၤကီၢ်န့ၣ် ကဟဲဖီၣ်နၤတဘျီဃီလီၤ. ဘၣ်ဆၣ်ဒီးနီၤ နမၤဒၢမၤပယွဲၢ်ဒၣ်နဖိနမါဒီးနဖိတဖၣ်န့ၣ် တူၢ်ဘၣ်ဒၣ်မ့ၢ်ဧါနီၤ. တၢ်လၢဖိသၣ်န့ၣ် တူၢ်ဘၣ်တၢ်သ့လီၤနီၤ. ဘၣ်ဘျီခီန့ၣ် ပတကဲဖိသၣ်ဘၣ် ပတကဲတၢ်တူၢ်ဘၣ်ဘၣ်နီၤ. ပဆိကမိၣ်လီၤကွၢ်လၢအဝဲန့ၣ် ပကမၤအီၤန့ၣ် ပမၤနီၤ. ပှၤဖိသၣ်တူၢ်ဘၣ်ဆံးအါလဲၣ် အသးဘၣ်ဒိဆံးအါလဲၣ် အသးဘၣ်တံာ်တာ်ဆံးအါလဲၣ်န့ၣ် ပတခဲအါဘၣ်. ဘၣ်မနုၤဃိလဲၣ် အဝဲသ့ၣ်တဲဖျါထီၣ်ဝဲတသ့ဘၣ်မ့ၢ်နီၤ. ဘၣ်ဆၣ်ဒီးနီၤ ဒ်သိးပှၤသးပှၢ်နီၤ နသုတူၢ်ဘၣ်အသိးန့ၣ် ပှၤဖိသၣ်န့ၣ်တူၢ်ဘၣ်ဝဲစ့ၢ်ကီးလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ အတၢ်သကဲးပဝးအိၣ်န့ၣ် တၢ်ဆီတလဲကအိၣ်ထီၣ်နီၤ. မ့ၢ်အဒိဒ်သိးမ့မ့ၢ်ပှၤလၢအဖိသၣ်သ့ၣ်နီၤ ဖိသၣ်ဆံးဆံးဖိသ့ၣ်မတၤသ့ၣ် ဒ်န့ၣ်ဟီဒ်န့ၣ် ညီနုၢ်န့ၣ် အဝဲသ့ၣ်မံတန့ၢ်ဘၣ်နီၤ မံတန့ၢ်ဘၣ်ဒီး မံမီၢ်ပျီၢ်သီတၢ်သ့သ့နီၤ. မ့မ့ၢ်ဒၣ်လၢဖိသၣ်လၢအထီၣ်ကၠိသ့သ့ၣ်မတၤသ့ၣ်ယါ အဝဲသ့ၣ်မ့ၢ်လဲၤကၠိန့ၣ်နီၤ အတသးဆဲးလၢာ်လံာ်ဘၣ်နီၤ အတသးဆဲးလံာ်ဘၣ်နီၤ. ဒီးအဝဲဆိကမိၣ်ဝဲဒၣ်လၢအမိၢ်ပၢ်အ့ၣ်လိာ်သးန့ၣ်နီၤ ခီဖျိလၢအဝဲအဃိလီၤနီၤ. ဒီးအဝဲပာ်ဒံးပာ်ကမၣ်လီၤအကစၢ်သးနီၤ ပာ်ဒံးပာ်ကမၣ်လီၤအကစၢ်သးဒ်န့ၣ် ဘၣ်သ့ၣ်သ့ၣ်နီၤ အဝဲသ့ၣ်တမၤဃုာ်စ့ၢ်ကီးဝဲဒၣ် ယကပာ်လီၤ အခီၣ်ဒ့ဖျါလၢန့ၣ် အဝဲသ့ၣ် ဘၣ်သ့ၣ်သ့ၣ်နီၤ တမၤဃုာ်ဝဲဒၣ်သကိးသ့ၣ်အါလၢၤဘၣ်နီၤ. တမၤဃုာ်ပှၤညီဘၣ် ကအိၣ်ဒၣ်ဒ် အိၣ်တူၢ်ယူၤဒ်သိးအကစၢ်တဂၤလီၤမ့ၢ်နီၤ. ဘျီန့ၣ် လၢအတၢ်မၤလံာ်မၤလဲၢ်တဖၣ်တပၤနာ်က့သ့ၣ်ကလီၤစှၤမ့ၢ်နီၤ. အဃိသတးန့ၣ်နီၤ တၢ်စုဆူၣ်ခီၣ်တကးန့ၣ်နီၤ ဘၣ်ဒိဝဲဒၣ်ပှၤကိးဂၤဒဲးလၢဟံၣ်ပူၤဃီပူၤလီၤနီၤ. ဒီးနသုတၢ်စုဆူၣ်ခီၣ်တကးန့ၣ်နီၤ နဖိလၢအထံၣ်ဘၣ်ဝဲန့ၣ်နီၤ ပိာ်ခွါတဖၣ်န့ၣ်နီၤ အါတက့ၢ်န့ၣ်နီၤ အတၢ်အိၣ်မူပူၤန့ၣ် ကကဲက့ၤပှၤလၢအသူတၢ်စုဆူၣ်ခီၣ်တကး အဒိမ့ၢ်နီၤ. နကဲဒၣ်ပၢ်တဂၤလၢအသူဝဲဒၣ်တၢ်စုဆူၣ်ခီၣ်တကးလၢနဖိနမါဖီခိၣ်မ့ၢ်ဧါနီၤ နတီၢ်နဖိသ့ၣ်နမါသ့ၣ်နီၤ နအ့ၣ်လိာ်ဝးလိာ်သးထီဘိနီၤ. ဒီးနဖိတဂၤန့ၣ် အမ့ၢ်ဒိၣ်ထီၣ်န့ၣ် အမ့ၢ်ဟံးဖိဟံးမါန့ၣ်နီၤ အကမၤဒ်သိးနၤလီၤ. အဃိသတးန့ၣ်နီၤ ဘၣ်မနုၤအဃိလဲၣ် တၢ်လၢပကဲဒၣ်ပှၤဟီၣ်ခိၣ်ဖိန့ၣ်နီၤ ပမၤလိန့ၢ်တၢ်ခီဖျိပကွၢ်လိတၢ်နီၤ. အဃိသတးန့ၣ် အဝဲကွၢ်လိနၤ ဒီးနမၤပျးအီၤဒ်န့ၣ် ဒီးအဝဲဒိၣ်ထီၣ်အမ့ၢ်ဟံးမါဒီးအမၤဒ်န့ၣ်. အဃိသတးန့ၣ် တၢ်လၢတၢ်စုဆူၣ်ခီၣ်တကးန့ၣ် လဲၤတရံးအသး အဃိသတးန့ၣ် နကဘၣ်ဒိးတဲာ်အီၤမ့ၢ်နီၤ နကဘၣ်ဒိးတဲာ်အီၤနီၤ. ဒီးဒ်သိးမ့ၢ်နီၤ နပၢၤနသးတန့ၢ်ဘၣ် နမ့ၢ်အိၣ်ဒီးတၢ်သူၣ်ဒိၣ်သးဖျိးသ့ၣ်မတၤသ့ၣ်နီၤ နကဘၣ်လဲၤထီၣ်ဝဲဒၣ်အဝဲန့ၣ် anger management မ့ၢ်နီၤ. ခီၣ်ဒ့ဖျါ သးလီၤပျးသ့ခီၣ်ဒ့ဘၣ်. အဝဲန့ၣ် နကဘၣ်လဲၤထီၣ်ဝဲဒၣ် anger management မ့ၢ်နီၤ. ပတဲလၢပှၤတနီၤနီၤန့ၣ်နီၤ တၢ်တူၢ်ဘၣ်အိၣ်ဝဲဒၣ်ကလုာ်ကလုာ်အဃိသတးန့ၣ်နီၤ ပတဲလၢတၢ်တူၢ်ဘၣ်တဖၣ်ဒုးကဲထီၣ်ဝဲဒၣ်တၢ်သးပှံၢ်သ့ၣ်မတၤသ့ၣ်သ့နီၤ. ဒီးတၢ်သးပှံၢ်အဖီခိၣ်န့ၣ်နီၤ မၤဒၢဝဲဒၣ်ပှၤလၢအတကြၢးမၤဒၢသ့ၣ်သ့အဃိသတးန့ၣ်နီၤ နမ့ၢ်အိၣ်ဒီးတၢ်သးဒိၣ်သးဖျိးန့ၣ် နကဘၣ်လဲၤထီၣ်ဝဲဒၣ် anger management ဟံးန့ၢ်ဒၣ်တၢ်မၤစၢၤ လၢဒ်သိးနကမၤလီၤကယၢ်ဝဲဒၣ်နတၢ်သးဒိၣ်တဖၣ်န့ၣ်နီၤ. ဒီးနသ့ၣ်ညါအသိးလီၤကီၢ်အမဲရကၤဝံၤန့ၣ်နီၤ နမ့ၢ်ဘၣ်ဘျးဒီးကွီၢ်မံၤတခါခါန့ၣ်နီၤ နတၢ်အိၣ်မူန့ၣ်နီၤ ဟးဂီၤလီၤ. ဘၣ်မနုၤအဃိဟးဂီၤလဲၣ်နီၤ ဘၣ်ကဲစၢၤနီၤ နမၤဒၢဝဲဒၣ်နဖိနမါ ဒီးပလံးဖီၣ်နၤနီၤ ပလံးဖီၣ်နၤနီၤ ပလံးဖီၣ်နၤန့ၣ် ပှၤ report နၤလၢပလံးနီၤ ပှၤ report နၤလၢပလံး ပလံးဖီၣ်နၤန့ၣ် နဘၣ်ကွၢ်ဆၢၣ်မဲာ်ဝဲဒၣ်အဝဲန့ၣ်ကွီၢ်မံၤနီၤ ပှၤကလူးကွီၢ်နၤ နဘၣ်လဲၤထီၣ်ကွီၢ်နီၤ နမၤဒၢနဖိနမါလံနီၤ ပလံးမ့ၢ်ဖီၣ်နၤန့ၣ် နဖိနမါသူၣ်ဘၣ်ဖှီၣ်သးဘၣ်ဖှီၣ်နီၤ ဘျီန့ၣ် အကျိၣ်လၢာ်စ့လၢာ်နီၤ ဘၣ်လူၤန့ၢ်နတၢ်ဂ့ၢ်တၢ်ကျိၤနီၤ တဲကလၤဝါမ့ၢ်တဘၣ်နီၤ မ့ၢ်တနၢ်ပၢၢ်တၢ်ဘၣ်န့ၣ်နီၤ ဘၣ်ဟးလူၤဃ့တၢ်မၤစၢၤလၢလၢန့ၣ် မဲာ်သးဆံးဒိၣ်မးနီၤ. အဃိသတးန့ၣ် တချုးဒ်နစုတုၤလီၤခီၣ်တုၤလီၤန့ၣ်နီၤ နကဘၣ်ပလီၢ်နသးမ့ၢ်နီၤ ဒ်သိးနသုတမၤဘၣ်တၢ်ဒ်န့ၣ်တဂ့ၤမ့ၢ်နီၤ. ဒီးမ့မ့ၢ်ဝဲဒၣ်လၢပိာ်မုၣ်လၢအဝဲန့ၣ် အလဲၤခီဖျိဘၣ်ဝဲဒၣ်ဒ်သိးတၢ်စုဆူၣ်ခီၣ်တကးမ့ၢ်နီၤ အဒိနအိၣ်ဒီးနဖိအပိာ်မုၣ်မ့ၢ်ဧါ ဒီးနမ့ၢ်မၤဒၢဝဲဒၣ်နမါဒီယုၢ်ဒီး တီၢ်ဖိတီၢ်မါဒီယုၢ်ဒီး အဝဲမ့ၢ်ထံၣ်ဝဲန့ၣ်နီၤ ဖိဝဲန့ၣ်နီၤ တုၤမ့ၢ်အဒိၣ်ထီၣ်န့ၣ် ဘၣ်အါတက့ၢ်လၢအကန့ၢ်ဘၣ်အဝၤလၢအတီၢ်တၢ်ဒ်သိးနၤ ဘၣ်မနုၤဃိလဲၣ်န့ၣ်နီၤ ကဲဝဲဒၣ်ဒ်သိး ဘၣ်သ့ၣ်သ့ၣ်အကဘၣ်အဲၣ်တီဝဲဒၣ်ပှၤအါဂၤအကျါမ့ၢ်နီၤ လၢအဝဲန့ၣ် အမၤဒံမၤဒၢအီၤန့ၣ်အိၣ်နီၤ ဒီးအဝဲကဆိကမိၣ်ဝဲဒၣ်လၢတၢ်ဝဲအံၤန့ၣ် ကဲဝဲဒၣ် တၢ်လၢအကဲထီၣ်ညီနုၢ်လီၤမ့ၢ်နီၤ. ဘၣ်မနုၤဃိလဲၣ် အဝဲဖိသၣ်ခါန့ၣ် အဝဲထံၣ်ဘၣ်ဒၣ်လၢနတီၢ်အမိၢ်န့ၣ် မ့ၢ်တၢ်တခါလၢအညီနုၢ်လၢအတၢ်အိၣ်မူဝဲ ဆိကမိၣ်ဝဲဒၣ်လၢအဝဲန့ၣ် မ့ၢ်တၢ်လၢအညီနုၢ်တခါလီၤ ဒီးမ့ၢ်တၢ်လၢအဝဲန့ၣ် ဒ်အမိၢ်တူၢ်ဝဲအသိးနီၤ အဝဲစ့ၢ်ကီးကဘၣ် ဘၣ်မနုၤဃိလဲၣ်နီၤ ဖိသၣ်တဖၣ်န့ၣ်နီၤ အတၢ်ပာ်လုၢ်ပာ်ပှ့ၤအသးန့ၣ် လီၤဆံးလီၤစှၤလီၤမ့ၢ်နီၤ. အဃိသတးန့ၣ်နီၤ တၢ်စုဆူၣ်ခီၣ်တကးန့ၣ်နီၤ မ့ၢ်တၢ်လၢပတဲလဲၣ် အမၤဟးဂီၤဝဲဒၣ် ဟံၣ်ဖိဃီဖိအတၢ်မုာ်တၢ်ခုၣ်က့ ဒ် ဒ်န့ၣ်အသိးနီၤ မၤဘၣ်ဒိဝဲဒၣ်ဖိသၣ်တဖၣ်အဝဲန့ၣ် အသးမ့ၢ်နီၤ. ပတဲလၢအသးနာ်က့ မ့မ့ၢ်လၢကလၤဝါန့ၣ် ဘၣ်ဒိလၢခိၣ်နူာ်မ့ၢ်နီၤ, psychology န့ၣ် ကဲဒၣ်လၢခိၣ်နူာ်တၢ်ဆိကမိၣ်တပၤမ့ၢ်နီၤ. အဝဲသ့ၣ်ဆိကမိၣ်တၢ်န့ၣ် ဆိကမိၣ်ဆံးလီၤအသးနီၤ, ပျံၤတၢ်ဖုးတၢ်ဆူၣ်နီၤ. ဘျီဒ်န့ၣ် ရ့မုၣ်ရ့သကိးသ့ၣ်မတၤသ့ၣ်န့ၣ် တသ့ဒ်သိးပှၤဃၣ်ဃၢၤဘၣ်. ဘၣ်မနုၤဃိလဲၣ် အဝဲပျံၤတၢ်ဖုးတၢ်အါမ့ၢ်နီၤ. အဃိသတးန့ၣ် တၢ်စုဆူၣ်ခီၣ်တကးန့ၣ်နီၤ တမ့ၢ်တၢ်လၢအဝဲန့ၣ် အဂ့ၤဘၣ်မ့ၢ်နီၤ, တမ့ၢ်တၢ်လၢအဂ့ၤဘၣ်ဒီး နမ့ၢ်ဘၣ်ဘျးဒီးကွီၢ်မံၤန့ၣ်နီၤ ကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်. အဃိသတးန့ၣ် ယထံၣ်ဘၣ်နီၤ အဝဲန့ၣ် ဟံၣ်ဖိဃီဖိတနီၤနီၤန့ၣ်နီၤ အဝၤမၤဒၢၣ်အီၤနီၤ, အဝၤမၤဒၢၣ်အီၤနီၤ နထံၣ်နီၤ, ဒီးနတဲဖျါထီၣ်တဘူၣ်ဘၣ်. ဘၣ်မနုၤဃိလဲၣ် နဘၣ်ယိၣ်နီၤ, ပလံးမ့ၢ်ဖီၣ်အီၤန့ၣ်နီၤ အမါ ပှၤမၤတၢ်လၢဟံၣ်ပူၤတအိၣ်လၢၤဘၣ်. ဘၣ်မနုၤဃိလဲၣ် အမါဘၣ်ကွၢ်ထွဲအဖိတကၠီၤနီၤ, အဝဲတ့န့ၢ်အဖိတကၠီၤဒီး အမါဘၣ်ကွၢ်ထွဲနီၤ, ဒီးအဝဲပှၤမ့ၢ်ဖီၣ်အီၤဒီး ပှၤလဲၤမၤတၢ်မ့ၢ်တအိၣ်ဒီး ဟံၣ်လဲဃီလဲတအိၣ်ဘၣ် ဘၣ်ပျံၤတမျိုးနီၤ. ဒီးခံမံၤတမံၤအီၤဒ်န့ၣ်နီၤ ပလံးမ့ၢ်ဖီၣ်အီၤန့ၣ် မ့ၢ်လီၤဘၣ်ထီၣ်န့ၣ် အမါဘၣ်လူၤန့ၢ်တၢ်ဂ့ၤလီၤကျိၤကလဲာ်စ့ကလၢာ်လီၤမ့ၢ်ဧါ, ဒီးအဖိသ့ၣ်မတၤသ့ၣ်န့ၣ် ကဘၣ်အိၣ်တ့ၢ်နီၤ. ဒီးအဝဲမ့ၢ်လီၤထီၣ်သ့ၣ်မတၤသ့ၣ်န့ၣ်နီၤ လၢခံမ့ၢ်ဟဲက့ၤထီၣ်န့ၣ် တၢ်ကီတၢ်ခဲကအိၣ်လၢဃုဖံးဃုမၤသ့ၣ်မတၤသ့ၣ်နီၤ. အဃိသတးန့ၣ်နီၤ နမ့ၢ်ထံၣ်ဒၣ်လဲာ်နီၤ တဘျီတခီၣ်န့ၣ် နတဲတဘူၣ်ဘၣ်. ဘၣ်မနုၤဃိလဲၣ် နဆိကမိၣ်လၢတၢ်ဂ့ၤဃၣ်ဃၢၤနီၤ. အဃိသတးန့ၣ် ယမ့ၢ်ထံၣ်ပှၤကန့ၣ်န့ၣ် ယမံတန့ၢ်ဘၣ်. ဘၣ်မနုၤဃိ တဲတမံၤန့ၣ်နီၤ ယ report တဘူၣ်ဘၣ်. ခံမံၤတမံၤန့ၣ်နီၤ ယတ report ဘၣ်အဃိန့ၣ် ယတူၢ်ဘၣ်လၢယတၢ်ကမၣ်အိၣ်နီၤ, ယတူၢ်ဘၣ်လၢယတဒီသဒၢဝဲဒၣ်ပိာ်မုၣ်တဂၤန့ၣ်ဘၣ်မ့ၢ်နီၤ. ဘၣ်ဆၣ်ဒီးနမ့ၢ် report န့ၣ် တၢ်ကီတၢ်ခဲပိာ်ထွဲထီၣ်ခံကအိၣ်ဒီဒူၣ်ဒံးနီၤ. အဃိသတးန့ၣ်နီၤ သုမ့မ့ၢ်ဘၣ်ဖုပှၤလၢသူတၢ်စုဆူၣ်ခီၣ်တကးန့ၣ်မ့ၢ်နီၤ သုကြၢးဆီတလဲဝဲဒၣ်, သုကြၢးဆီတလဲဝဲဒၣ်အဝဲန့ၣ် သုတၢ်အိၣ်မူမ့ၢ်နီၤ, သုတၢ်အိၣ်မူ. ဒီးအဂၤတမံၤန့ၣ်နီၤ လၢအဝဲန့ၣ် ယတချုးထီၣ်ဒံး college ကၠိလၢအဝဲန့ၣ် ကီၢ်အမဲရကၤဖဲခါန့ၣ်နီၤ တဘျီတခီၣ်ယဆိကမိၣ်မ့ၢ်နီၤ ပှၤပိာ်မုၣ်နီၤနီၤလၢအဖိဝၤမၤဒၢၣ်အီၤန့ၣ်နီၤ ဘၣ်မနုၤဃိအတပာ်တ့ၢ်ဝဲဘၣ်လဲၣ်နီၤ, အအီပီဧါ ယဆိကမိၣ်ကန့ၣ်မ့ၢ်နီၤ. ဘၣ်ဆၣ်ဒီးနီၤ တုၤမ့ၢ်ယလဲၤထီၣ်ကၠိန့ၣ် ယဟံးဝဲဒၣ် major န့ၣ် ကဲဝဲဒၣ် sociology နီၤ. Sociology န့ၣ် အသိၣ်လိပှၤဘၣ်ဃးဝဲဒၣ်လၢ ပှၤဟီၣ်ခိၣ်ဖိ အဝဲန့ၣ် အတၢ်ရ့လိာ်မုာ်လိာ်နီၤ, ဘျီဒ်န့ၣ် ပတဲဒ်လဲၣ် အတၢ်အိၣ်သးမ့ၢ်နီၤ, ဒီးယမၤလိဘၣ်ဃးစ့ၢ်ကီးဝဲဒၣ်လၢ ဖိသၣ်တၢ်ဒိၣ်ထီၣ် ဒီးတၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤနီၤ, ဒီးအဝဲန့ၣ်တၢ်ဆီဟံၣ်ဆီဃီအဂ့ၢ်တဖၣ်နီၤ, ဒီးကလုာ်ဒူၣ်တၢ်လီၤဆီဒ်န့ၣ်တဖၣ်န့ၣ် ယမၤလိဘၣ်ခဲလၢာ်အဃိသတးန့ၣ်နီၤ အဝဲလၢယတၢ်မၤလိပူၤန့ၣ် ယမၤလိဘၣ်နီၤ, တၢ်လၢပိာ်မုၣ်တဂၤလၢအကွၢ်ဆၢၣ်မဲာ်ဘၣ်ဝဲဒၣ်တၢ်စုဆူၣ်ခီၣ်တကးလၢဟံၣ်ပူၤန့ၣ်နီၤ, နတဲလၢဘၣ်မနုၤဃိအတဟးဖးဒီးအဝၤလဲၣ်, ဘၣ်မနုၤဃိအတပာ်တ့ၢ်ဝဲလဲၣ်န့ၣ်နီၤ, နတဲညီညီတသ့ဘၣ်. ဘၣ်မနုၤဃိလဲၣ် တမ့ၢ်တၢ်ညီလၢအဂီၢ်ဘၣ်, တၢတမံၤန့ၣ်နီၤ, တၢ်မၤပျံၤမၤဖုးအီၤနီၤ, အဝဲပျံၤဘၣ်အဝၤလံနီၤ, တမ့ၢ်လၢအကဟးစံၣ်ဖျိးညီညီဘၣ်, ပျံၤဘၣ်ဝဲက့ ခံမံၤတမံၤန့ၣ်နီၤ, ဆိကမိၣ်ဝဲဒၣ်လၢအဖိအဂီၢ်နီၤ, နမ့ၢ်ဟးဖးန့ၣ်နီၤ, ဟံၣ်ဃီသ့ၣ်မတၤသ့ၣ်တအိၣ်ဘၣ်မ့ၢ်ဧါနီၤ, တၢ်ဖံးတၢ်မၤသ့ၣ်တအိၣ်ဘၣ်, ကဘၣ်ကွၢ်ထွဲအဖိ ကဘၣ်လုၢ်အီၣ်လုၢ်အီန့ၣ် တၢ်ကီတၢ်ခဲအိၣ်နီၤ, ဒီးသၢမံၤတမံၤန့ၣ်နီၤ, ကဘၣ်ကွၢ်ဆၢၣ်မဲာ်ဝဲဒၣ် ခိၣ်ဃၢၤအတၢ်ကတိၤနီၤ, နမ့ၢ်လီၤဖးဒီးနဝၤမ့ၢ်ဂ့ၤ နဟံၣ်ဖိဃီဖိတၢ်မ့ၢ်ကဲထီၣ်တမံၤမံၤန့ၣ်နီၤ, ပှၤတဲနဂ့ၢ်ဆူၣ်မးနီၤ, အဃိသတးန့ၣ် ပှၤတနီၤနီၤန့ၣ် အတၢ်ဖံးတၢ်မၤတအိၣ်ဘၣ်နီၤ, ဆ့ၣ်နီၤတဲပှၤဂ့ၤအိၣ်နီၤ, ကန့ၣ်အိၣ်တနီၤနီၤ, အဃိသတးန့ၣ်နီၤ တမၤစၢၤဘၣ် တဲပှၤဂ့ၤလီၤ, အဃိသတးန့ၣ် ဘၣ်ပျံၤဝဲဒၣ်ပှၤကတဲအဂ့ၢ်က့နီၤ, ဒီးဘၣ်ပျံၤတၢ်န့ၣ် အိၣ်ကလုာ်ကလုာ်မးနီၤ, ဒီးဆၢတဲာ်တၢ်တဘၣ်ဘၣ်, အဃိသတးန့ၣ် အဝဲသ့ၣ်တူၢ်ဆါသးတူၢ်ဆါသးဒီး အိၣ်ဒီးအဝဲန့ၣ် အိၣ်ဒီးအဝဲန့ၣ် ပတဲတၢ်လၢပှၤလၢအမၤဒၢအီၤလီၤမးနီၤ, အဃိသတးန့ၣ်နီၤ တၢ်လၢအဝဲန့ၣ် ပိာ်မုၣ်တဂၤလၢအတူၢ်ဘၣ်တၢ်ကန့ၣ် မ့တမ့ၢ် ပှၤတဂၤလၢအတူၢ်ဘၣ်တၢ်စုဆူၣ်ခီၣ်တကးန့ၣ်နီၤ, အဝဲအခိၣ်နူာ်ဘၣ်ဒိမးနီၤ, အဝဲ အဆၢတဲာ်တၢ်လၢအကစၢ်န့ၣ် တဘူၣ်ဘၣ်, အပျံၤဘၣ်တၢ်က့မးနီၤ, ဒီးအပျံၤဘၣ်တၢ်က့နီၤ, ဒီးတၢ်လၢတၢ်စုဆူၣ်ခီၣ်တကးန့ၣ်နီၤ, ပှၤလၢအသူတၢ်စုဆူၣ်ခီၣ်တကးန့ၣ် အဝဲမ့ၢ်သူဝဲန့ၣ်နီၤ, ကဲထီၣ်သးန့ၣ် လဲၤတရံးအသးလီၤနီၤ, ဘၣ်သ့ၣ်နီၤ အကမၤဒၢနၤတၢတဘျီယၤ တၢတဘျီကမၤဒၢနၤန့ၣ်နီၤ, အကဃ့ကညးက့ၤနၤလီၤနီၤ, အကဃ့ကညးက့ၤနၤ တဲအၢလၢခံယတမၤလၢၤဘၣ်နီၤ, ယတတီၢ်လၢနၤဘၣ်, ယတမၤလၢဒ်န့ၣ်ဘၣ်, ယတဆိၣ်လၢနၤဘၣ်နီၤ, ဒီးကအိၣ်တနွံယၤခံနွံယၤဒီး ကစဲးမၤကဒီးသီတဘျီနီၤ, ဒီးယံာ်ထီၣ်ယံာ်ထီၣ်န့ၣ် မၤဝဲန့ၣ် ကဲထီၣ်က့ၤညီနုၢ်မး, ကဲဒၣ်တၢ်တခါလၢအမၤညီနုၢ်မး ဒ်သိး အကဆိၣ်နၤထုးနၤ တဲလီၤဆံးလီၤစၢ်နသးသ့ၣ်မတၤသ့ၣ်ဒ်န့ၣ်မးနီၤ, အဃိသတးန့ၣ်နီၤ တၢ်စုဆူၣ်ခီၣ်တကးန့ၣ် မ့ၢ်တၢ်လီၤပျံၤဒိၣ်မးနီၤ, ဒီးအဝဲန့ၣ် ဒုးတုၤဝဲဒၣ်လၢတၢ်သံတၢ်ပှၢ်သ့မးနီၤ, ပှၤပိာ်မုၣ်လၢအဝဲန့ၣ် အဝၤမၤသံအီၤတဖၣ်န့ၣ်နီၤ တချုးအမၤသံဘၣ်န့ၣ်နီၤ အတူၢ်ဘၣ်ဒၣ်တၢ်မၤဒၢ တၢ်မၤဒံးမၤဒၢလၢအနံၣ်တဖၣ်မးနီၤ, အဃိသတးန့ၣ် တၢ်စုဆူၣ်ခီၣ်တကးန့ၣ် ကဲထီၣ်ဝဲဒၣ်လၢ ကဲထီၣ်ဝဲဒၣ်လၢအဝဲန့ၣ် ကျဲအဘိမ့ၢ်နီၤ, တနီၤနီၤန့ၣ်နီၤ မၤဆူၣ်အမါနီၤ, လၢလီၢ်မံခိၣ်နီၤ, မၤဆူၣ်အမါနီၤ, ဒ်န့ၣ်သ့ၣ်အိၣ်နီၤ. တဘၣ်ဆိကမိၣ်လၢယဟံးယမါလံနီၤ, ကွၢ်လၢယကမၤယမၤဖဲသးသ့ တမ့ၢ်ဒ်န့ၣ်ဘၣ်နီၤ. နမ့ၢ်အဝဲန့ၣ်မၤဆူၣ်နမါန့ၣ် ကဲစ့ၢ်ကီးနမၤဒၢအီၤတခါလီၤနီၤ. ဒီးနမ့ၢ်အဝဲန့ၣ်ကတိၤဝဲဒၣ်တၢ်ကတိၤလၢအဆူၣ်အကိၤနီၤ, နမ့ၢ်ဆိၣ်အီၤထုအီၤဒီး ဆိၣ်အီၤထုအီၤ တဲဟးဂီၤသး တဲဆံးလီၤစှၤလီၤ ဒ်သိးတဲဟးဂူာ်ဟးဂီၤန့ၣ် မ့ၢ်စ့ၢ်ကီးဝဲဒၣ်လၢ နမၤဒၢအီၤမ့ၢ်နီၤ, နသူဝဲဒၣ်တၢ်စုဆူၣ်ခီၣ်တကးတခါလီၤနီၤ. အဃိသတးန့ၣ်နီၤ အဝဲန့ၣ် တၢ်ရ့ဒိၣ်မ့ၢ်နီၤ လၢသုကဘၣ်ပလီၢ်သုသးလၢအဝဲန့ၣ် ပှၤဒ်န့ၣ်တဖၣ်မ့ၢ်နီၤ, လၢပှၤလၢအသူဝဲဒၣ်တၢ်စုဆူၣ်ခီၣ်တကးတဖၣ်နီၤ, ဒီး လၢကီၢ်အမဲရကၤပူၤန့ၣ်နီၤ ပှၤလၢအကဲထီၣ်ဝဲဒၣ် homeless နီၤ, ဟံၣ်တအိၣ်ဃီတအိၣ်ဘၣ်န့ၣ်နီၤ, အါတက့ၢ်န့ၣ်နီၤ မ့ၢ်ဝဲဒၣ်ပိာ်မုၣ်ဒီးဖိသၣ်တဖၣ်လၢအကွၢ်ဆၢၣ်မဲာ်ဘၣ်ဝဲဒၣ် ဟံၣ်ပူၤဃီပူၤတၢ်စုဆူၣ်ခီၣ်တကးမ့ၢ်နီၤ, ဒီးအဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲဒီးတုၤလၢအတူၢ်ဝဲတန့ၢ်လၢၤဘၣ်ဒီး အဝဲသ့ၣ် စံၣ်လီၤလၢဟံၣ်ပူၤဃီပူၤနီၤ, ဒီးအဝဲန့ၣ်တၢ်မၤစၢၤအီၤဒ်တအိၣ်ဘၣ်နီၤ, ပတဲလဲၣ် ကဃုဟံၣ်ဃီသ့ၣ်မတၤသ့ၣ်အီၤဒ်န့ၣ်နီၤ, ကငါဖးမဲာ်သ့ၣ်မတၤသ့ၣ်တညီဘၣ်နီၤ, ဒီးကဲထီၣ် homeless ဒီးကဲထီၣ် homeless အီၤန့ၣ် ဃုတၢ်ဖံးတၢ်မၤကဲအီၤတၢ်ကီတၢ်ခဲ န address တအိၣ်ဘၣ်နီၤ, နကတီၤထီၣ်တၢ်မၤစၢၤ န address တအိၣ်ဘၣ်ဒီးန့ၣ် အဝဲဆဲးလဲၤအသးယံာ်ယံာ်အီၤန့ၣ်န့ၣ်နီၤ, အဝဲသ့ၣ်တၢ်အိၣ်မူန့ၣ် ဘၣ်အိၣ်လၢ homeless န့ၣ်ယံာ်ထီၣ်မ့ၢ်နီၤ. အဃိသတးန့ၣ်နီၤ တၢ်ကဲထီၣ်သးလၢဟံၣ်ပူၤဃီပူၤ တၢ်စုဆူၣ်ခီၣ်တကးန့ၣ် မ့ၢ်တၢ်လီၤပျံၤနီၤ. ယဲန့ၣ် ယတထံၣ်ဘူးဝဲဒၣ်လၢယပၢ်န့ၣ် မၤဒၢးယမိၢ်နီတဘျီဘၣ်နီၤ, ယတထံၣ်ဘူးနီတဘျီဘၣ်. အဃိသတးန့ၣ်နီၤ ယဒိၣ်ထီၣ်န့ၣ် ယတဃုထၢပှၤလၢအကမၤဒံးမၤဒၢးယၤဘၣ်နီၤ. အဝဲန့ၣ် ပတလဲၤခီဖျိဘၣ်ဒီး ပတဃုထၢဘၣ်ဒ်န့ၣ်အသိးနီၤ လၢပတသူစ့ၢ်ကီးတၢ်စုဆူၣ်ခီၣ်တကးလၢပဖိသ့ၣ်တဖၣ်အလိၤဘၣ်နီၤ. ဘၣ်ဃးလၢ တၢ်သိၣ်လိနဲၣ်ယုာ်အဝဲသ့ၣ်နီၤ ပတသူတၢ်စုဆူၣ်ခီၣ်တကးဘၣ်မ့ၢ်နီၤ. အဃိသတးန့ၣ်နီၤ တၢ်စုဆူၣ်ခီၣ်တကးန့ၣ် မ့ၢ်ဝဲဒၣ်တၢ်လၢအမၤဆံးလီၤစှၤလီၤဝဲဒၣ်ဟံၣ်ဖိဃီဖိသ့ဒီး မ့ၢ်တၢ်လၢအမၤဘၣ်ဒိဝဲဒၣ်ပှၤလၢနအဲၣ်အီၤနီၤ ဒီးဘၣ်ဒိဝဲဒၣ်အဒိၣ်ကတၢၢ်န့ၣ်ဖိသၣ်တဖၣ်သ့နီၤ. ဒီးယကတဲပျးသုအဒိတခါလၢအဝဲန့ၣ် အဒိတခါလၢအဝဲန့ၣ် တၢ်စုဆူၣ်ခီၣ်တကးလၢအကဲထီၣ်လၢဟံၣ်ပူၤဃီပူၤမ့ၢ်နီၤ. အဝဲန့ၣ် အနီၢ်ကီၢ်လီၤနီၤ နာ်က့အတမ့ၢ်ဝဲဒၣ်ပှၤကညီကလုာ်ဘၣ် အကဲဝဲဒၣ်ကီၢ်လၤသူကလုာ် ဒီးတၢ်လၢကီၢ်လၤသူန့ၣ်နီၤ အဝဲန့ၣ် အိၣ်ဝဲဒၣ်တနီၤမ့ၢ်နီၤ တမ့ၢ်ခဲလၢာ်ဘၣ် အိၣ်ဝဲဒၣ်တနီၤလၢအဝဲသ့ၣ်မ့ၢ်ဟံးဝဲဒၣ်အမါန့ၣ်နီၤ အမါန့ၣ်ကဘၣ်ဟ့ၣ်အီၤ dowry နီၤ. Dowry န့ၣ် အကဲဝဲဒၣ်စ့တခါလၢပိာ်မုၣ်ဘၣ်ဟ့ၣ်ဝဲဒၣ်ပိာ်ခွါ ဘၣ်မနုၤဃိလဲၣ် အဝဲသ့ၣ်အတၢ်ဆဲးတၢ်လၤန့ၣ်နီၤ နာ်ဝဲဒၣ်လၢတနီၤနီၤမ့ၢ်နီၤ တမ့ၢ်ကီၢ်လၤသူခဲလၢာ်ဘၣ် နာ်ဝဲဒၣ်လၢတၢ်လၢပိာ်မုၣ်န့ၣ်နီၤ ကဲဒၣ်တၢ်ဝံတၢ်ယိဃၢတခါ အဃိသတးန့ၣ်နီၤ ပိာ်မုၣ်တဂၤမ့ၢ်ဖျီအသးမ့ၢ်ဟံးအဝၤန့ၣ်နီၤ အမိၢ်အပၢ်ဒီးအဆွေမျိုးကဘၣ်ဟ့ၣ်လီၤထွဲဒၣ်တၢ်ထူးတၢ်တီၤအါအါကလဲာ်နီၤ. အခီပညီစံးတၢ်န့ၣ် ပိာ်မုၣ်လၢအကဲတၢ်ဝံတၢ်ယိဃၢလၢအဝဲသ့ၣ်အဂီၢ်အံၤ ဟ့ၣ်လီၤဝဲဒၣ်လၢပှၤတဂၤန့ၣ်အစုပူၤလံအဃိသတးန့ၣ်ဒီး ဘၣ်ဟ့ၣ်ထွဲဝဲဒၣ်လၢကျိၣ်စ့တဖၣ်နီၤ. ဒီးတၢ်ကဲထီၣ်သးန့ၣ်နီၤ ပိာ်ခွါတဂၤန့ၣ်နီၤ အိၣ်ဝဲဒၣ်လၢ Australia နီၤ အကဲဝဲဒၣ် doctor လီၤ အကဲကီၢ်လၤသူလၢ ဒီး အဝဲက့ၤဟံးန့ၢ်အမါလၢအဝဲန့ၣ် ကီၢ်လၤသူကီၢ်နီၤ ဒ်သိးအမိၢ်အပၢ်စးန့ၢ်အီၤပိာ်မုၣ်ဂၤန့ၣ် အဒိၣ်တၢ်ဂ့ၤလီၤ. ဒီးကဲစ့ၢ်ကီးဝဲဒၣ်ပိာ်မုၣ်လၢအိၣ်ဒီးအဝဲန့ၣ် တၢ်ကူၣ်ဘၣ်ကူၣ်သ့စ့ၢ်ကီးလီၤနီၤ ဒီးမုၢ်ဂ့ၤပၢ်ဝါလီၤ. ဒီးအဝဲဟံးန့ၢ်ဝဲဒၣ်အမါတဂၤန့ၣ်နီၤ အဝဲအမါတဂၤန့ၣ် အမိၢ်အပၢ်သးခုဒိၣ်မးနီၤ လၢအဝဲန့ၣ်အမါဖိန့ၣ်မ့ၢ်ဝဲဒၣ်ကသံၣ်သရၣ်ဒီး မ့ၢ်ဝဲဒၣ်ပှၤကူၣ်သ့ကူၣ်ဘၣ်လၢအိၣ်လၢ Australia မ့ၢ်နီၤ. ဒီးအဝဲသ့ၣ်ဖျီသးဝံၤန့ၣ်နီၤ အဝဲန့ၣ်က့ၤကိးဝဲဒၣ်အမါလၢ Australia နီၤ က့ၤဖျီသးလၢကီၢ်လၤသူကီၢ်ဒီးက့ၤကိးဝဲအမါလၢ Australia နီၤ. ဒီးလဲၤအိၣ်အမါန့ၣ်လဲၤအိၣ်ဝဲဒၣ်ဒီးအဝၤအမံၤပှၢ် အဝၤဒီးအမံၤပှၢ်သ့ၣ်နီၤ ဒီးလဲၤအိၣ်စးထီၣ်ဒ်သိးတလါသ့ၣ်ထဲန့ၣ် အတၢ်စးထီၣ်ဒ်သိး ကွၢ်တမုာ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် တဲဝဲဒၣ်လၢအမိၢ်အပၢ်ဟ့ၣ်လီၤဝဲဒၣ်တၢ်ထူးတၢ်တီၤစှၤမ့ၢ်နီၤ. ဒီးကွၢ်ဝဲဒၣ်တမုာ်ဘၣ်ဒ်န့ၣ်နီၤ ဃုအ့ၣ်လိာ်ဝဲဒၣ်ကိးမုၢ်နံၤဒဲးလီၤ. ဃုအ့ၣ်လိာ်ဝဲဒၣ်ကိးမုၢ်နံၤဒဲးလီၤနီၤ. ဘျီဒ်န့ၣ် အမါန့ၣ်နီၤ ဃ့ဝဲဒၣ်တၢ်မၤစၢၤလၢအမိၢ်အပၢ်မ့ၢ်နီၤ တဲဝဲဒၣ်လၢ သးမံၤပှၢ်ဒီးသးဝၤသ့ၣ်န့ၣ်နီၤ မၤဒၢၣ်သးကိးမုၢ်နံၤဒဲးလီၤနီၤ အ့ၣ်လိာ်သးကိးမုၢ်နံၤဒဲးလီၤနီၤ တထံၣ်သးလၢအဂ့ၤနီတဘျီဘၣ်မ့ၢ်နီၤ. ဒီးအဝဲဃ့တၢ်မၤစၢၤလၢအမိၢ်ပၢ်ဒီး အဝဲအမိၢ်ပၢ်ဒ်န့ၣ်တဲဝဲဒၣ်မ့ၢ်နီၤ နဟံးဝၤလံမ့ၢ်နီၤ နကဘၣ်ဆီၣ်လီၤနသးနီၤ နကဘၣ်ဆီၣ်လီၤနသးလီၤ နကဘၣ်ဒိကနၣ်နဝၤကလုၢ်မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်လီၤဖးန့ၣ် ကဲထီၣ်တၢ်မဲာ်ဆှးဖးဒိၣ်လၢဟံၣ်ဖိဃီဖိအဂီၢ်နီၤ. ဒီးတဘျီတခီၣ်န့ၣ် မိၢ်ပၢ်တဖၣ်န့ၣ် ပာ်လုၢ်ပာ်ပှ့ၤဝဲဒၣ်ပှၤဂၤတၢ်ထံၣ်ဒိၣ်န့ၢ်ဒံးအတၢ်အဲၣ်အဖိနီၤ. တၢ်ဆဲးတၢ်လၤဒ်န့ၣ်အိၣ်နီၤ. ဒီးအဝဲတဆိကမိၣ်ဝဲဒၣ်လၢကကဲထီၣ်တုၤဝဲဒၣ်လၢ ဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ. ဒီးတဲဒ်န့ၣ်ဒီးအဖိမုၣ်န့ၣ်နီၤ လၢခံန့ၣ် တတဲပျးလၢအမိၢ်ပၢ်ဘၣ်နီၤ. ဘၣ်ဆၣ်ဒီးဖျီသးန့ၣ်ဝံၤန့ၣ် တနံၤမးတအိၣ်ဘၣ်နီၤ. အဝဲန့ၣ် တုၤဝဲဒၣ်လၢနီၤ အဝၤဒီး အမိၢ်အပၢ်သ့ၣ်တဖၣ်န့ၣ်နီၤ မၤသံအီၤမ့ၢ်နီၤ, မၤဒၢၣ်အီၤအါတလၢတုၤလၢအဝဲသံနီၤ, ဒီးအဝဲန့ၣ် တၢ်ဂ့ၢ်တခါအံၤန့ၣ် အိၣ်လၢ YouTube channel ပူၤက့နီၤ လၢပှၤပာ်ဒီး documentary နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ် ဟံၣ်ဖိဃီဖိတၢ်စုဆူၣ်ခီၣ်တကးနီၤ. တဘျီတခီၣ်န့ၣ်နီၤ ဟံၣ်ဖိဃီဖိနီၤ တမ့ၢ်ထဲလီၤလၢနဝၤမၤဒၢၣ်နၤဘၣ် တဘျီခီၣ် နမံၤပှၢ်သ့ၣ် ကကတိၤဆါနၤသ့ၣ် ကအိၣ်က့နီၤ. ဒီးအဝဲန့ၣ်မ့ၢ်ဝဲဒၣ်ကလုာ်ဒူၣ်ဃၣ်ဃၢၤမ့ၢ်နီၤ. မ့မ့ၢ်လၢပှၤကညီဖိအကျါဒ်န့ၣ် ယတထံၣ်နၢ်ဟူဝဲဒၣ်လၢ တုၤလၢအမၤသံအီၤဒ်တထံၣ်ဘၣ်. မ့မ့ၢ်လၢကီၢ်လၤသူအကျါန့ၣ် ကဲထီၣ်အါမးနီၤ. ပိာ်ခွါလၢအလူဝဲဒၣ် acid ထံလၢပိာ်မုၣ်အမဲာ်သးလိၤသ့ၣ်နီၤ အိၣ်အါမးနီၤ. ဒီး အဲၣ်ဒိးမၤဟးဂီၤဝဲဒၣ် မၤဟးဂီၤကွံာ်ဝဲအတၢ်အိၣ်မူမ့ၢ် ဒီးအဝဲသ့ၣ်မ့ၢ်တန့ၢ်ဘၣ်တၢ်ထူးတၢ်တီၤအါန့ၣ်နီၤ မၤဒၢၣ်ပိာ်မုၣ်န့ၣ်လီၤတံၢ်လံနီၤ တုၤလၢအသံန့ၣ်အိၣ်ဖးအါညါနီၤ. အဃိသတးန့ၣ်နီၤ လၢပတၢ်ဆဲးတၢ်လၤဝဲဒ်န့ၣ် တုၤန့ၣ်အပတီၢ်ဒုးတအိၣ်ဘၣ်ဘၣ်ဆၣ်ဒီးနီၤ လၢပပှၤတဝၢအံၤန့ၣ် ပိာ်မုၣ်လၢအကဘၣ်တူၢ်ဘၣ်ဝဲဒၣ်တၢ်စုဆူၣ်ခီၣ်တကးလၢအနံၣ်တဖၣ်န့ၣ် အိၣ်ဝဲဒၣ်အါမးမ့ၢ်နီၤ. အဃိသတးန့ၣ်နီၤ ပမ့ၢ်ကဲဝဲဒၣ်ဒ်သိး အသကိးသ့ၣ် ပမ့ၢ်ကဲသူၣ်က့သးပှၢ်တၢ်ဖိသရၣ်သ့ၣ်န့ၣ်နီၤ ယဆိကမိၣ်နီၤ ပကြၢးမၤစၢၤဒၣ်ပိာ်မုၣ်ဒ်န့ၣ်တဖၣ်ဒီး ပကဘၣ်ကြၢးသိၣ်လီၤသီလီၤဝဲဒၣ်ပိာ်ခွါလၢအသူဝဲဒၣ်တၢ်စုဆူၣ်ခီၣ်တကးမ့ၢ်နီၤ. ပတဘၣ်တဲထဲလီၤပိာ်မုၣ်လၢဘါထုကဖၣ်ဒီးအဝဲန့ၣ် ပာ်စူၢ်နသးဘၣ် ဘါထုကဖၣ် ပဘၣ်အိၣ်ဒီးတၢ်သးစူၤ ဘၣ်ဆၣ်ဒီးနီၤ ပှၤလၢအမၤကမၣ်တၢ်တဂၤ ပှၤလၢအသူတၢ်စုဆူၣ်ခီၣ်တကးတဂၤစ့ၢ်ကီးနီၤ တၢ်ကဘၣ်သိၣ်အီၤသီ တၢ်ကဘၣ်ဟံးဂ့ၤဝီစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် တၢ်ဂ့ၢ်တၢ်ကျိၤဖုၣ်ကိာ်ဘၣ်ဃးဝဲဒၣ်လၢ ဟံၣ်ဖိဃီဖိတၢ်စုဆူၣ်ခီၣ်တကးအဂ့ၢ်နီၤ. အဃိသတးန့ၣ် ယဆၢမုၢ်လၢ်လၢကကဲထီၣ်ဝဲဒၣ်လၢဟံၣ်ဖိဃီဖိတနီၤအဂီၢ်နီၤ. သုမ့ၢ်သူတၢ်စုဆူၣ်ခီၣ်တကးဒီး သုဆိကမိၣ်လၢတကဲတၢ်စုဆူၣ်ခီၣ်တကးဘၣ်န့ၣ်ဒီး က့ၤဆိကမိၣ်ထံထံအီၤနီၤ. ဘၣ်ဘျီခီနတီၢ်နဖိန့ၣ် နဆိကမိၣ်လၢနသိၣ်အီၤ နဆိကမိၣ်လၢတကဲအီၤတၢ်စုဆူၣ်ခီၣ်တကးဘၣ်. ဘၣ်ဆၣ်ဒီး နစုန့ၣ်ဆူၣ်ထဲလဲၣ်နတသ့ၣ်ညါဘၣ်နီၤ. နတီၢ်အီၤန့ၣ် နသးအီၤဒ်န့ၣ် ကအိၣ်လၢတၢ်ဂ့ၤဘၣ်ဆၣ်ဒီး ဘၣ်ဒိအဝဲက့ ဘၣ်ဒိဝဲဒၣ်မိၢ်ပှၢ်နီၢ်ခိက့ၢ်ဂီၤက့ ကဘၣ်ဒိအသးက့နီၤ. ဒီးတဘျီတခီၣ်န့ၣ် နဆိကမိၣ်သးလၢနမၤတၢ်ဆူၣ်နီၤ, နမၤတၢ်ဆူၣ်ဒီး အဝဲန့ၣ် နလီၤဘှံးလီၤတီၤ နဟဲက့ၤဟံၣ်န့ၣ် နကဘၣ်အ့န့နဖိနမါဒီး နကဘၣ်အ့န့ပိာ်ပှီၢ်လၢနမါလိၤနီၤ. နဘၣ်ဆိကမိၣ်လီၤတံၢ်နီၤ. တၢ်လၢနမၤဝဲအံၤန့ၣ်နီၤ ကဲဝဲဒၣ်နဘုၣ်လီၤဝဲဒၣ်တၢ်ချံလၢနဖိတဖၣ်အသးပူၤလၢ အဝဲသ့ၣ်မ့ၢ်ဒိၣ်ထီၣ်န့ၣ်နီၤ ကဟံးန့ၢ်ဝဲဒၣ်လုၢ်လၢ်သကဲးပဝးလၢအတဂ့ၤဝဲအံၤနီၤ. အဃိသတးန့ၣ်နီၤ ယဆၢမုၢ်လၢ်လၢပှၤကညီဟံၣ်ဖိဃီဖိကိးဂၤဒဲးမ့ၢ်နီၤ ပကဟးရှဲဝဲဒၣ်တၢ်စုဆူၣ်ခီၣ်တကးတသ့ဖဲအသ့မ့ၢ်နီၤ. ဒီးပသုတသူဝဲဒၣ်တၢ်စုဆူၣ်ခီၣ်တကးလၢပဖိပမါမ့ၢ်ဂ့ၤ ပဝၤလိၤမ့ၢ်ဂ့ၤတဂ့ၤနီၤ. ပိာ်မုၣ်လၢအသူတၢ်စုဆူၣ်ခီၣ်တကးအိၣ်စ့ၢ်ကီးနီၤ. တၢ်ကဲထီၣ်တဘျီနီၢ်ကီၢ်လီၤ အဝဲန့ၣ် ပိာ်ခွါတဂၤန့ၣ်နီၤ အဝဲအမါတီၢ်အီၤနီၤ အဝဲမၤ အကဲကလၤဝါလီၤ အမါတီၢ်အီၤဘျီဒ်န့ၣ်နီၤ အဝဲကိးဝဲဒၣ်ပလံးမ့ၢ်နီၤ ကိးဝဲဒၣ်ပလံးနီၤ ဘျီဒ်န့ၣ် တဲဝဲဒၣ်လၢနီၤ တၢ်မါတီၢ်သးမ့ၢ်နီၤ ဘျီဒ်န့ၣ် ပလံးလဲၤမ့ၢ်နီၤ ပလံးလဲၤအီၤန့ၣ် ပလံးကွၢ်ဝဲဒၣ်အမါန့ၣ် ဘီအုၣ်ဖးဒိၣ်နီၤ အဝဲအဃဲၤပံၣ်ညံၣ်နီၤ ဘျီဒ်န့ၣ် ပလံးန့ၣ် ကိးမွဲန့ၢ်အီၤနံၤဘၣ်မ့ၢ်နီၤ နီၢ်ကီၢ်ဒ်အတကြၢးနံၤဘၣ်နီၤ ဘၣ်မနုၤဃိလဲၣ် အဝဲပျံၤဘၣ်ဝဲအမါနီၤ နမိၢ်ပှၢ်ဒိၣ်န့ၣ် နမၤဒၢၣ်နဝၤလၢအဃဲၤပံၣ်ညံၣ်တသ့စ့ၢ်ကီးဘၣ်နီၤ အဃိသတးန့ၣ် မ့ၢ်စ့ၢ်ကီးတၢ်စုဆူၣ်ခီၣ်တကးအဃိသတးန့ၣ် တဘၣ်ဆိကမိၣ်လၢပှၤသူတၢ်စုဆူၣ်ခီၣ်တကးန့ၣ် ကဲထဲပှၤပိာ်ခွါဒံး အပိာ်မုၣ်လၢအသူတၢ်စုဆူၣ်ခီၣ်တကးန့ၣ်အိၣ်နီၤ အဝဲန့ၣ် အဒဲဝၤမဲာ်သးသ့ၣ် အကွံာ်ဝၤလၢခီၣ်ဖံးသ့ၣ် ကန့ၣ်သ့ၣ်အိၣ်လီၤအဃိသတးန့ၣ် ယတဲန့ၣ်နီၤ တၢ်စုဆူၣ်ခီၣ်တကးလၢပှၤသူန့ၣ် အါတက့ၢ်ကဲပိာ်ခွါဘၣ်ဆၣ်ဒီးနီၤ ပိာ်မုၣ်လၢအသူတၢ်စုဆူၣ်ခီၣ်တကးတဖၣ်စ့ၢ်ကီးအိၣ်စ့ၢ်ကီးအဃိသတးန့ၣ်နီၤ တၢ်လၢအတဂ့ၤဝဲတဖၣ်အံၤန့ၣ်နီၤ ပကြၢးပတုာ်ဒီးပကြၢးမၤလီၤမၢ်ကွံာ်အီၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ တဟါညါအံၤဃ့ဝံသးစူၤသုတပှၢ်လီၤ. တၢ်လီၢ်တၢ်ကျဲလၢယက live တအိၣ်နီတီၤဘၣ်နီၤ ယဖိဒိၣ်အိၣ်အဂၤ 10 ဘျဲၣ်ညါနီၤ ဒီးယဖိခံဂၤနီၤ ဒီးအဝဲန့ၣ် ယမံၤပှၢ်နီၤ ယခ့နဲသ့ၣ်မတၤသ့ၣ် အိၣ်ပှဲၤဟံၣ်ပူၤမ့ၢ်နီၤ ဟဲဟးလိာ်ကွဲမ့ၢ်နီၤ အဃိသတးန့ၣ် လၢန့ၣ်အီၤဒ်န့ၣ် ယဖိခွါမံနီၤ လၢဒၢးခးဝဲဖျဲး လၢန့ၣ်ယဝၤ ကသးသီနၢ်ဟူဧါ ကသးသီဖးဒိၣ်ညါ အဝဲ ကသးဒ်သိးပယိၤလီၤ. ဘျီဒ်န့ၣ် လၢဘၣ်ခီဒ်န့ၣ် အဖိသၣ်ခွါခံဂၤမံဟံၣ်ဖိလၢပှဲၤထၣ် ယလဲၤလီၤလၢအဝဲန့ၣ် basement အီၤဒ်န့ၣ် internet အီၤဒ်န့ၣ် တ connect လၢၤဘၣ်နီၤ နလဲၤလီၤဟီၣ်ခိၣ်ဖီလာ် internet လီၤတဲာ်နီၤ ဟဲက့ၤထီၣ်လၢဘျီအိၣ်ဒီး ပှၤသူ internet အါတလၢဒီး တန့ၢ်စ့ၢ်ကီးဘၣ်အဃိသတးန့ၣ် ဟဲက့ၤဆ့ၣ်နီၤလၢအဝဲန့ၣ် ပဲတြီခီၣ်ထံးလၢက live အဂီၢ်နီၤ ဒ်လဲၣ်ဂ့ၤဂ့ၤနီၤ ယစံးဘျုးသုဒိၣ်မးလၢ သုဒိကနၣ်ဝဲဒၣ်တၢ်ကစီၣ်နီၤ တၢ်ကီတၢ်ခဲမ့ၢ်အိၣ်နာ်က့လၢယ internet ဖီခိၣ်မ့ၢ်ဂ့ၤ တၢ်လီၢ်တၢ်ကျဲဖီခိၣ်မ့ၢ်ဂ့ၤနီၤ သုဒိကနၣ်တၢ်ကစီၣ်ဒီးသုဝံသးစူၤအဃိန့ၣ် စံးဘျုးဘၣ်သုဒိၣ်မးနီၤ ဒီးဆၢဂ့ၤဆၢဝါသုကိးဂၤဒဲးလၢနၤလၢအဂ့ၤ ကိးဂၤဒဲးနီၤ. ဒီးသုမ့မ့ၢ်ပှၤလၢအကွၢ် channel အဆိကတၢၢ်န့ၣ်နီၤ သးပ့ၤနီၣ် subscribe လၢ video ဖီလာ်တဂ့ၤ, ဒီးဟ့ၣ်ယၤ thumbs up ဒီးဘၣ်ဃးသုတၢ်ထံၣ်လၢအဝဲန့ၣ် ဟံၣ်ပူၤဃီပူၤတၢ်စုဆူၣ်ခီၣ်တကးန့ၣ်နီၤ သုတၢ်ထံၣ်အိၣ်ဒ်လဲၣ်န့ၣ် ကွဲးလီၤလၢ comment လီၤတက့ၢ်နီၤ. တၢ်ဘျုးကိးဂၤဒဲး နၤလၢအဂ့ၤ, bye bye.